ကဲ ဟါလၢအဂ့ၤ, ဒီမုၢ်ဒီသကိး ဒီပုၢ်ဝဲၢ်ကိးဒံကိးဂၤသ့ၣ်နီၤ, တဟါညါယအဲၣ်ဒိးဟဲကတိၤလိာ်ကွဲဒၣ်ဒီး ယမါတစဲး, တမ့ၢ်ကတိၤလိာ်ကွဲ ကတိၤညီပှၢ်တၢၢ်လီၤ. ယကဟဲ interview အစဲးဖိ, တၢ်ဂ့ၢ်သၢခါလၢယကသံကွၢ်တၢ်ဂ့ၢ် နီၢ်ကီၢ်န့ၣ် တၢ်ဘၣ်ယၤတမုာ်ယဲဘၣ်. ပှၤတဲလၢယညါန့ၢ်ပှၤတၢ်အဲၣ်တီ, ယဂုာ်န့ၢ်ပှၤတၢ်အဲၣ်တီ, ပှၤဒီအိၣ်လံ ယလဲၤဂုာ်န့ၢ်ပှၤတၢ်, ယဆှၢန့ၢ်ပှၤတၢ်ပရၢ ယလဲၤဃ့အဲၣ်က့ၤလၢယကစၢ်တၢ်ယဲ, အဘၣ်ယၤတမုာ်ဘၣ်. တၢ်တခါန့ၣ် မ့ၢ်နစ့ပၠးသ့ၣ်ညါ မ့ၢ်နတၢ်အဲၣ်တီအိၣ်ဒီး အဲၣ်ဒိးယကးနၤလိၤလိၤလီၤ. မ့ၢ်ယဂုာ်န့ၢ်နၤ မ့ၢ်နတၢ်အဲၣ်တီအိၣ်ဘျီ ယဃ့အဲၣ်န့ၢ်ဆူၣ်နၤ, ယထုးလီၤဖးနၤဒီး နတၢ်အဲၣ်တီအကန့ၣ်ခွါ, ဒ်လဲၣ်, တဲမ့ၢ်စ့လၢ လီၤဖးဘၣ်တၢ်အဲၣ်တီတအိၣ်ဘၣ်, တအိၣ်ဘၣ်နီၤ, တအိၣ်ဘၣ်, OK. ဖဲန့ၣ်ခါန့ၣ် နတပာ်တၢ်အဲၣ်တီဒီးပှၤနီတဂၤဘၣ်မ့ၢ်ဧါ. မ့ၢ်လၢယတဲဂ့ၤလီၤ ယကစၢ်သးမ့ၢ်ဘၣ်, ပှၤတဲယၤတုၤမုၢ်မဆါတနံၤညါ ယသးတမုာ်ဘၣ် ယနၢ်ဟူန့ၣ်, ဂိၤမီၣ်တကိးသ့ၣ်နီၤ, ပှၤတဲယဂုာ်န့ၢ်ပှၤတၢ်အဲၣ်တီ, ပှၤတၢ်အဲၣ်တီနီၢ်ကီၢ်န့ၣ်, ဒ်သိးယမါန့ၣ် ယဃ့အဲၣ်အီၤန့ၣ် အတၢ်အဲၣ်တီတအိၣ်ဘၣ်, တဲယၤလိၤလိၤ အတၢ်အဲၣ်တီတအိၣ်ဘၣ်, ဒီးပဝဲကဲမုၣ်ကနီၤ ယဘၣ်မနုၤတဲအိၣ်တကိးပှၤ, နလဲၤကပာ်က့ၤကပာ်ညီပှၤ အဝဲတဲယၤန့ၣ်, တခါ တၢ်ဂ့ၢ်ခံခါတခါန့ၣ်, ဘၣ်မနုၤလၢနကွၢ်ယၤဂ့ၤလဲၣ်, ယနီၢ်ဖုတံၤကွံာ် ယနီၢ်ဆံးကီး, ဒီးနကွၢ်ညီယၤဂ့ၤ နအဲၣ်ညီယၤကဲန့ၣ်, ယအဲၣ်ဒိးလၢနကတဲဖျါလၢဂိၤမီၣ်တကိးမဲာ်ညါ ပှၤသ့ၣ်ညါထီၣ်ဝဲဒီဟံၣ်ဒီဃီလၢတဝီတီၤဖျါဒ့န့ၣ်, ဘီၣ်လၢယစ့ပၠးခံဝီသၢဝီ, နီၢ်ဖုလၢနဒိၣ်တၢ်ဂ့ၤညီ, ဘၣ်လဲၣ်တဲ, အမဲာ်ဆှးတဂ့ၤ သိၣ်ကၠီတဲ နီၢ်ဖုလၢနဒိၣ်တၢ်လီၤအဲၣ်တမံၤ, ခီဖျိနီၢ်ဖုလၢ လီၤအဲၣ်လီၤကွံဘၣ်သးဖုဘၣ်သးကၠီမံၤမ့ၢ်ဧါကၠီတဲ, မ့မ့ၢ်ကၢ်န့ၣ် ယကနၣ်မုာ်မးတၢ်ထံၣ်န့ၣ်, ကဲတၢ်, မ့မ့ၢ်ယမါစ့ပၠးဝဲန့ၣ် ဒီပုၢ်ဒီဝဲၢ်ဧၢ ပှၤတီၤဖျါဒ့သ့ၣ်ဧၢ သုသ့ၣ်ညါလံနီၤ တမ့ၢ်လၢယညါန့ၢ်ပှၤတၢ်အဲၣ်တီဘၣ်, ခံခါတခါန့ၣ်, ယနီၢ်ဆံးနီၢ်ဖုနာ်က့ ယမါကွၢ်ယၤဂ့ၤခီဖျိန့ၣ် အလီၤအဲၣ်လီၤကွံဘၣ်သးဖီၣ်ဟုဘၣ်သးကၠီဝဲ, ဒ်သိးလၢပုၢ်ကၠီ, ပုၢ်န့ၢ်ကၠီန့ၢ်မ့ၢ်ထံၣ်ဧါနီၤ, ဒ်သိးလၢဘၣ်သးအဲၣ်ဒိၣ်ယၤဒီးကၠီထီၣ်ယၤလၢဟုလၢ်ဒီး အကၠီဝဲန့ၣ်ယၤန့ၣ်န့ၣ်, အဝဲန့ၣ်တၢ်ဂ့ၢ်ခံထံၣ်လၢစ့ပၠးဂိၤမီၣ်တကိး, အဟါညါ တၢ်သၢထံၣ်ထံၣ်လၢယကသံကွၢ်ယမါန့ၣ် ယၤန့ၣ် ယကွၢ်မုၣ်ကနီၤဂ့ၤ လၢယဖိသၣ်ခွါခါလၢယလူၤဃုလၢအခိၣ်တကံ, အခိၣ်တကံဒီး ယထံၣ်ဝဲ, ယအဲၣ်ဒိၣ်တဂၤအံၤ အခိၣ်တကံဒီး လီၤအဲၣ်လီၤကွံ, အမဲာ်သၣ်န့ၣ် အါပှၢ်စံးဆိဖူဝဲ ယိၤကိးဝဲနီၤ, ဒိၣ်တၢ်ဂ့ၤ အိၣ်ဒီးသုးဒီးထံဒီးဖံးဒီးညၣ်, ဒီးယအဲၣ်ဘၣ်, ယဖျီဝဲသးဒီန့ၣ်, ဖျီသးဒီဝံၤဘျီဒီး ဘၣ်မတၤဒုလၢတနံၤညါအံၤန့ၣ် လၢနဘၣ်လဲၤထုးဘျၢနခိၣ်သၣ်က့ၤဆူၣ်လဲၣ်န့ၣ်, နစ့ပၠးဝဲ, နစ့ပၠးဝဲယၤဒ်, ထုးဘျၢခိၣ်သၣ်က့ၤဆူၣ်ဒီး နကွၢ်ခိၣ်တကံဒီး နကွၢ်ပှၤဂ့ၤတဂၤဒီး နကွၢ်ထံၣ်ဒီးမုၣ်ကနီၤလၢအသီဂၤခိၣ်တကံဒီး နကွၢ်ဂ့ၤဒီးက့ၤ, အဃိန့ၣ် ဘၣ်ယၤအဲၣ်မုာ်ဝဲလဲၤထုးဘျၢထီၣ်ဝဲန့ၣ် မ့မ့ၢ်လဲၣ်နၤ ယကွၢ်ပှၤပိာ်မုၣ်ခိၣ်တကံကါဃၢၤအိၣ်နီတဂၤဘၣ်, ယကစီၤဝါကျိၣ်န့ၣ် စီၤဝါကျိၣ်ကဲ cameraman န့ၣ်, အဝဲ, ယကွၢ်နၤဂ့ၤတဂၤလီၤ နခိၣ်သၣ်က့ၤဆူၣ်တကံန့ၣ် ယကွၢ်နၤလၢနီၢ်တကံန့ၣ် ကနၣ်တမုာ်လီၤ, နမုာ်ဘၣ်အိၣ်ခံဂၤညါ, မၤ, နၤဂၤဒၣ်နထံၣ်ပှၤပိာ်မုၣ်ခိၣ်တကံလၢအဂၤ နဆိကမိၣ်လၢနမါထီၣ်လၢ ဆိကမိၣ်ဒံးဘၣ်ဒီးကွၢ် တၢ်ခါန့ၣ်ဒုးတမ့ၢ်ယဘၣ် အဲၣ်ဒိးကွၢ်, တဲတၢ်ခါန့ၣ် ဘၣ်ဒိယၤဆါဒိၣ်တပျၢ်ကဲးဖိ, OK, တဘၣ်တၢ်နီတမံၤဘၣ်, ကလဲၣ်ကလီၢ်ဂ့ၤ, ယဲဒၣ်ယသးခုလီၤ ဒီပုၢ်ဝဲၢ်တဟါညါအံၤခီန့ၣ်, ယန့ၢ်က့ၤယမါလၢသီတဂၤ စီၤကျိၣ်နံၤယလီၤ, ယန့ၢ်က့ၤယမါလၢသီတဂၤလံ, တမ့ၢ်လၢၤလၢမဟါတဂၤဘၣ်, မဟါတဂၤန့ၣ် ခိၣ်သၣ်က့ၤဆူၣ်တက့, တနံၤညါတဂၤန့ၣ် ခိၣ်သၣ်က့ၤဆူၣ်ဘျၢတ့ၢ်န့ၣ်, ကွၢ်နီၣ်ဂ့ၤတဘၣ်ဒိၣ်ဒိၣ်လၢၤဒီး အဝဲ, အခိၣ်, ဟဲက့ၤပၢၢ်ထီၣ်ဒ်ဆိကမိၣ်သးဝံၣ်တဂၤလီၤ, ဟဲက့ၤပၢၢ်ထီၣ်, ဒီးခိၣ်သၣ်က့ၤဆူၣ်ဘျၢတ့ၢ်ဒီး, ကွၢ်ထံကွၢ်ထံအီၤတၢ်ယမါလီၤမုၢ်တၢ်အံၤ, လၢမုၢ်ဂီၤလံ ယဟဲက့ၤ ယမိၣ်သးအီၣ်မ့ၤ ယဟဲက့ၤယတထံၣ်အီၤဘၣ် အဝဲလဲၤတၢ်လံ, ဒီးယလဲၤဃုဒီးအီၣ်ဒီးဝံၤဒီးမုၢ်ကီၢ်ဒီး, ဟဲက့ၤဒီးအိၣ်ခိးမ့ၤအီၤဟုဖးဆါလံ, အတပၢၢ်ထီၣ်ဘၣ်, ကးလၢဖိမုၣ်လဲၤဖဲလဲၣ်, အတၢ်လဲၤထုးဘျၢခိၣ်သၣ်က့ၤဆူၣ်လၢမဲၢ်တီၢ်န့ၣ် တဲဝဲဒၣ်, အိၣ် ပကွၢ်က့ၤပှၤခိၣ်တကံဒီး မၤက့ၤနခိၣ်သၣ်က့ၤဆူၣ်ဘျၢယဲ, လၢယသးလိၣ်ဘၣ်တၢ်ပှၤတဂၤဃီလီၤ သးဃီဒီးတဖျၢၣ်ဃီလီၤ, နကွၢ်, သးတဖျၢၣ်ဃီလီၤ, အဃိသတးန့ၣ် တမံၤတမံၤန့ၣ် ပမါတဂၤဃီလီၤ. ဒ်လဲၣ်ဒ်လဲၣ်န့ၣ် အကဲပှၤတဂၤဃီ သးတဖျၢၣ်ဃီ လံာ်စီၤယၤလီၤနီၤ. အခီပညီန့ၣ် အဝဲတၢ်ဖိသုထီၣ်တၢ်တီၤညါအံၤ ယတဲအီၤလၢဘၣ်ဖီၣ်ဟုလၢသးမဲာ်ဆူၣ်ကဲ တၢ်ဖိသုထီၣ်ယါန့ၣ် အဝဲ အဒ်သိးလၢတၢ် အ hormone နီၤ, ကၠီၣ်တဲၣ်ကိး အဝဲကိးလီၤဝဲကိး hormone န့ၣ် အတလၢကဲတၢ်တီၤညါ ယဟးဒိ video ဆူၣ်အဃိန့ၣ် ယအဲၣ်ဒိးဖီၣ်ဟုအီၤ တပီၢ်ခံဘျိဒိၣ်ဘၣ် ယဟးက့ၤဒီး ယလီၤဘှံးလီၤတီၤ ယဲန့ၣ်ကွၢ်ယမါလီၤအဲၣ်တလီၤအဲၣ်အဃိမ့ၢ်တကိး ပဝဲတၢ်အံၤ တၢ်ဘူၣ်တၢ်တီၢ်ဂ့ၤယဲလီၤ န့ၢ်ဘၣ်မၤဒိၣ်တၢ်ဂ့ၤနီၢ်ဒိၣ် ပုၢ်ပှၤန့ၢ်ကၠီပှၤန့ၢ်မ့ၢ်နီၤ, မ့ၢ်ဘၣ်ပုၢ်ဘၣ်ကၠီဒီးတပာ်ယၤဘၣ်ယဲ ဒီး ယစံးပၠးအဂီၢ်မ့ၢ်တကိးလၢတီၤပျၢ်ဒ့လီၤ တမ့ၢ်လၢယစံးပၠး စံးပၠးတဲပၠးတဲကျၢၢ်ပၠးအဂီၢ်မ့ၢ်တကိးလၢအတွၢ်ယၤလၢအိၣ်လၢ ထံကီၢ်ဂၤကၢ်ဃၢၤဘၣ် လၢကီၢ်လါမ့ၢ်ဂ့ၤ လၢအကီၢ်ချၢမ့ၢ်ဂ့ၤ ယတမ့ၢ်ယတဲပၠးပှၤဒူၣ်ဘၣ် ယတဲပၠးပှၤတီၤပျၢ်ဒ့လီၤ. အဃိသတးန့ၣ် ဒ်သိးတၢ်ဂ့ၢ်န့ၣ် ကစ့ဒၣ်ဝဲယၤန့ၣ်တၢ် တမ့ၢ်ယညါန့ၢ်ပှၤတၢ်အဲၣ်တီဘၣ် ကစၢ်တဲဝဲလီၤတံၢ် အတၢ်အဲၣ်တီတအိၣ်ဘၣ် အထံၣ်ယၤဒီး အဘၣ်မဲာ်ဘၣ်နါဒီးယၤက့ၤ ယဘၣ်မဲာ်ဘၣ်နါဒီးက့ၤဒီး လီၤတဲဘၣ်ယမါန့ၣ် အဃ့အဲၣ်ဆိယၤမးနီၤ လီၤတဲဘၣ်န့ၣ် ယဒိၣ်တၢ်လီၤအဲၣ်န့ၢ်အဒီပုၢ်ဝဲၢ်နီၤ ခဲအံၤန့ၣ် ယအီၣ်တဘျုးနာ်က့န့ၣ် ယလီၤအဲၣ်ထီဘိလီၤလၢအမဲာ်ညါန့ၣ် အမ့ၢ်ဘၣ်ကၠီယၤပုၢ်ယၤန့ၣ် အကၠီယၤပုၢ်ယၤန့ၣ် အကွၢ်ယၤန့ၣ်ယၤန့ၣ် ခံထံၣ်တထံၣ်န့ၣ် ဒ်သိးယတဲမုၢ်ကီၢ်န့ၣ်နီၤ အဝဲန့ၣ် တၢ်ကီတၢ်ခဲတအိၣ်ဘၣ်န့ၣ် ကွၢ်ယၤဂ့ၤလၢတၢ်ဂ့ၢ်မတၤဒ်လဲၣ်န့ၣ် အတဲပၠးလံ. သၢထံၣ်တထံၣ်ခီန့ၣ် ဘၣ်မတၤလၢနထုးဘျၢထီၣ်ခိၣ်န့ၣ် အဝဲတဲဝဲဒၣ် နထံၣ်ပှၤပိာ်မုၣ်အခိၣ်တကံသ့ၣ်တဖၣ်န့ၣ် ကွၢ်ဂ့ၤကိးဂၤဒဲး တဲဝဲဒၣ်နသးပ့ၤနီၣ်က့ၤလၢသးနီၢ်ကီၢ်နၤ တမ့ၢ်ယၤန့ၣ်ဘၣ် ဒီပုၢ်ဒီဝဲၢ်နီၤ ယအဲၣ်ထဲယမါတဂၤလီၤ. အဝဲဒီးယတဲလိာ်ကွဲတၢ်ဆူၣ်အဃိန့ၣ် အဝဲသးအ့န့ၢ်နီၣ်ယၤ လဲၤထုးဘျၢထီၣ်ခိၣ်သၣ်ခံဆူၣ်နာ်က့ဒီး ဒ်သိးယတဲန့ၣ် တဟါညါ ယန့ၢ်ဘၣ်ယမါလၢသီတဂၤ တဲဘၣ်ခံဂၤနီၤ မဟါတဂၤလီၤဆီ တၢ်တဂၤ တနံၤညါဂၤလီၤဆီ. နီၤ တၢ်ဘျုးဒိၣ်မးလီၤ အဲၣ်ဒိးဟဲ interview ယမါတဆံးတက့ၢ်. မ့တမ့ၢ်ဘၣ် ယမ့ၢ်တတဲစ့တၢ်ဂ့ၢ်ကဲဘၣ်န့ၣ် ပှၤတီၤပျၢ်ဒ့တဖၣ်န့ၣ် ပဲာ်ဝံပဲာ်နါယၤ ပှၢ်ထးခိၣ်ဟူးထးထံးဟူး ထးခိၣ်ဝံထးထံးဝံ တဲယၤတဖၣ်ညါန့ၣ် ယညါန့ၢ်ပှၤဒီ, ယညါန့ၢ်ပှၤဒီန့ၣ် တၢ်ဘၣ်ယၤတမုာ်လၢၤဘၣ် ဒီပုၢ်ဝဲၢ်နီၤ. အတဟါညါကဘၣ်စ့နီၤ ကဘၣ်စ့စ့လ့လ့လီၤ ခဲလၢာ်ခဲဆ့လီၤ. အဃိသတးန့ၣ် ယသးမုာ်လၢယဟဲတဲဖျါထီၣ်တၢ်ဒီး ယမါဒီးကဲတၢ်အုၣ်သးတခါလၢ တမ့ၢ်လၢတၢ်အဲၣ်တီအိၣ်ဘၣ်ဖဲ အပၢ်တၢ်အဲၣ်တီတယၤခါန့ၣ် တအိၣ်နီတဂၤဘၣ်. အိၣ်ဒၣ်ပှၤစံးလိာ်ခိၣ် ပှၤစံးလိာ်ကွဲအီၤမ့ၢ်ဧါ ဒီးပှၤလဲၤအိၣ်ကိးနၤန့ၣ် အၢၣ်လီၤဘၣ်လၢနကပၢ်ဒီအိၣ်ဝဲဂၤယၤ တၢ်ယသ့ၣ်ညါအဃိန့ၣ်, ယသ့ၣ်ညါအဃိန့ၣ် မ့မ့ၢ်ပှၤတၢ်အဲၣ်တီန့ၣ် ယအဲၣ်တဘူၣ်က့ဘၣ်ယၤ ယတမ့ၢ်ပှၤဂုာ်ဆူၣ်ဂုာ်ကၠီၤတၢ်ဘၣ် ဒီပုၢ်ဝဲၢ်နီၤ. ယမါန့ၣ် ဖီၣ်ဆူၣ်ယၤနီၢ်ဆါဒံး ဖီၣ်ကနိယၤနီၢ်ဆါဒံး, ယတဲနၤနီၤ တၢ်ယနီၢ်ဆံးယဲနီၤ, လၢညါန့ၣ် ယနီၢ်ကဲနီၢ်ဒံး အကွၢ်ယၤဂ့ၤဘျီ ဖီၣ်ကနိယၤ ဖီၣ်နဲမူယၤဘျီဒီး ယလီၤတဲာ်ဝဲလၢထၢၣ်ပူၤန့ၣ်, တဲပၠးတၢ်ဂ့ၢ် တၢ်မ့ၢ်တၢ်တီလီၤ ဒီပုၢ်ဝဲၢ်သ့ၣ်နီၤ, သုတဘၣ်ဆိကမိၣ်လၢယတဲကးကီကးယီၤတၢ်တအိၣ်နီတမံၤဘၣ်. ဒီးစံးဘျုးစံးဖှိၣ်ဘၣ် ဂီၤမီၢ်တကိးလၢအကွၢ်ယ video clip သ့ၣ်တဖၣ်, ဆၢဂ့ၤဆၢဝါသုအဒိၣ်အအါ ထီဘိတဘိယူၢ်ဃီလီၤနီၤ. ကစံးမ့ၢ်ကတၢၢ်န့ၣ် ကတဲမးဒီပုၢ်ဝဲၢ်ကိးဂၤဒဲးလၢပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.